ဂီၤနံၤဟါလၢအဂ့ၤ ယပှၤကလုာ်ကညီဖိ လၢအိၣ်လၢထံလီၢ်ကီၢ်ပူၤ, အိၣ်လၢထံဆၢကီၢ်ဆၢ, အိၣ်လၢထံဂုၤကီၢ်ဂၤ, အိၣ်လၢခူလၢဝ့ၢ်, ဃုာ်ဒီးယသုးမုၢ်သံၣ်ဘိ ပခိၣ်ပနၢ် ဒိၣ်ဆံးပြံသွါ တုၤလၢပှၤမုၢ်ဝဲပူၤဃဲပှၤလၢအဆံးကတၢၢ်တဂၤ, သုပှ့ၤကပှ့ၤဘါအိၣ်ဆူၣ်အိၣ်ချ့ ပူၤဖျဲးကယဲၢ်တၢ်ကီတၢ်ခဲ တၢ်ဘၣ်ယိၣ်ဘၣ်ဘီတၢ်လၢသုတထံၣ်သ့ကွၢ်တဖျါလၢကမၤဟးဂီၤသုတၢ်အိၣ်မူန့ၣ် ထူဒိၣ်ယွၤဒိၣ် ကခိၣ်တြီဒီးမၤစၢၤဘၣ်သုတဂၤဒီးကိးနီၢ်ဂၤဒဲး, တုၤလၢသုပှၤကလုာ်အတၢ်မိၣ်န့ၢ်သးလီလၢပှဲၤ တစုန့ၣ်မ့ၢ်ပတၢ်ဆၢမုၢ်လၢ် ဒီးပတၢ်ဆၢဂ့ၤဆၢဝါ လၢတၢ်သူၣ်အိၣ်သးအိၣ်ခီဖျိပအိၣ်လၢထံဂုၤကီၢ်ဂၤန့ၣ်လီၤ. ဒီးတနံၤညါအံၤန့ၣ် တၢ်လၢယအဲၣ်ဒိးတဲန့ၣ် ယထံၣ်ဘၣ်လၢပပှၤကလုာ် သူၣ်ဒူသ့ၣ်တဖၣ် လဲၤလၢတၢ်မဲာ်ညါဟဲက့ၤဒီးဘၣ်တၢ်မၤလၤကပီၤလၢထံဖိကီၢ်ဖိသ့ၣ်တဖၣ်, ဒီးအဝဲကတိၤလီၤတၢ်, ဒီးယကနာ်အီၤ, ဒီးယကအဲၣ်ဒိးဟ့ၣ်ထီၣ်စ့ၢ်ကီးယတၢ်ထံၣ် လၢအဝဲအသ့ၣ်အတၢ်ပီးတၢ်တဲအဖီခိၣ်, ဒီးယတမ့ၢ်ပှၤလၢပှၤပှဲၤဘၣ်, ထီဘိယတဲလီၤသးလၢယမ့ၢ်ကမျၢၢ်တဂၤ, ဒီးယတမ့ၢ်စ့ၢ်ကီးပှၤလၢ အလၢအပှဲၤလၢသူၣ်လၢသးလၢနီၢ်ခိတၢ်နီတမံၤဘၣ်. ယတမ့ၢ်ပှၤကူၣ်ဘၣ်ကူၣ်သ့ဘၣ်. ယမ့ၢ်ပှၤပတီၢ်မုၢ်ဖိ, ဘၣ်ဆၣ်နာ်က့ဒီး သးအိၣ်ဟ့ၣ်ထီၣ်စ့ၢ်ကီးတၢ်ထံၣ်လၢသုးခိၣ်တဂၤအတၢ်တဲအဖီခိၣ်, ဒီးအတၢ်တဲန့ၣ် ဒ်ယမ့ၢ်ကမျၢၢ်တဂၤ ယတူၢ်လိာ်ခီၣ်ဆၢအတၢ်ဂ့ၤဂ့ၤဘၣ်ဘၣ်လီၤ. ဘၣ်မနုၤဃိလဲၣ် တၢ်လၢတၢ်ဒုးတၢ်ယၤန့ၣ် ထီဘိပတဲလံတမ့ၢ်တၢ်မုာ်တၢ်ပၢၤ ဒီးတမ့ၢ်စ့ၢ်ကီး ခီမုၢ်ခီစၢၤလၢပကဘၣ်ဂဲၤကလံၣ်ပာ်ဝ့ၤ လဲၤသူၣ်ခုသးခု နံၤပျဲၢ်ပျီၢ်ကဒီ ဒဲကုဒဲခီၣ် ဒ့တၢ်အူတၢ်တမ့ၢ်ဘၣ်. ဘၣ်ဂာ်သွံၣ်ဂာ်စီၤ ဘၣ်ကီၢ်ဝံၤကီၢ်စ့ၤ ဝံမ့ၢ်တအိၣ် လါမ့ၢ်တအိၣ် ဒ်သိးပှၤသးပှၢ် ဝံမ့ၢ်တဒိၣ် လါမ့ၢ်တဒိၣ်ဘၣ်န့ၣ်ဒီး ထူမ့ၢ်တကွၢ်ထွဲအံၤ ယွၤမ့ၢ်တကွၢ်ထွဲဘၣ်န့ၣ်ဒီး ဘၣ်ဟ့ၣ်လီၤဝဲ သးသမူသ့ဝဲန့ၣ် ပသမၢအလီၢ်တအိၣ်ဘၣ်. ဘၣ်ဆၣ်နာ်က့ဒီးအဝဲဟဲက့ၤ ပထံၣ်ဘၣ်လၢကမျၢၢ်ဖိသ့ၣ်တဖၣ် ဟ့ၣ်လၤဟ့ၣ်ကပီၤအဝဲသ့ၣ် ဟ့ၣ်အီၤလၢဖီဖိသ့ၣ် ဖီကျီဖိသ့ၣ် သ့ၣ်လၣ်သံသိကစဲးသ့ၣ်, ဒီးပဝဲပကမျၢၢ်ပအိၣ်လၢဟဲဒီးပကွၢ်နာ်က့ဒီး ပသူၣ်မံသးမုာ် ပသူၣ်ခုသးခုအိၣ်ကဲအဝဲသ့ၣ် ဘၣ်မနုၤလဲၣ် ပမ့ၢ်အဝဲထံဖိကီၢ်ဖိကမျၢၢ်, ဒီးအဝဲတၢ်ဂဲၤလိာ်ဘှီလိာ်ဒီးတၢ်တဲန့ၣ် ပဝဲဒၣ်ပတူၢ်လိာ်အတၢ် ပဟ့ၣ်အီၤလၢ credit 100% ပှဲၤပှဲၤလီၤ. ဘၣ်မနုၤလဲၣ် ပမ့ၢ်ဘၣ်လဲၤလၢအလီၢ် ပမ့ၢ်ဘၣ်ဆၢထၢၣ်ဒံးအဝဲသ့ၣ်, ပမ့ၢ်ဘၣ်အီၣ်ဒံးအဝဲသ့ၣ်, ပမ့ၢ်ဘၣ်မံဒံးအဝဲသ့ၣ်, ပမ့ၢ်ဘၣ်တူၢ်ဒံးအဝဲသ့ၣ်န့ၣ် ပတူၢ်သန့ၤခီၣ်တသ့ ပမၤတသ့မၤတဘၣ်ဘၣ်. ဒီးအဝဲသ့ၣ်လၢတၢ်အဲၣ်ဘၣ်ပှၤကလုာ်နီၢ်နီၢ်, အပှၤကလုာ်ကအိၣ်မူဒံးပှၤတကလုာ် ဒီးတၢ်ကသ့ၣ်ညါပာ်ကဲအီၤဒ်မ့ၢ်ပှၤတကလုာ်, အိၣ်ဒီးခိၣ်ဒီးနၢ်, အိၣ်ဒီး ဟီၣ်ခိၣ်ကပံာ် အိၣ်ဒီးတၢ်အိၣ်ယၢၤ, အိၣ်ဒီးလုၢ်လၢ်ထူသနူ, တၢ်ဆဲးတၢ်လၤ, လံာ်လဲၢ်ကျိာ်, တၢ်ဟဲလီၤစၢၤလီၤသွဲၣ် အိၣ်ဒီးတၢ်စံၣ်စိၤတဲစိၤခဲလၢာ်, အဃိသတးန့ၣ်ဒီး တၢ်စိာ်မဲကဲကုၢ် တၢ်မၤအၢမၤပယွဲၢ်, အဃိသတးဒီး တဘျီခါအဝဲသ့ၣ်မ့ၢ်ကမျၢၢ်, ဘၣ်ဆၣ်နာ်က့ဒီးလၢတၢ်ဒိၣ်ထီၣ်ထီထီၣ်ဖီခိၣ်ကွၢ်ဝဲဒီးတူၢ်ဝဲတန့ၢ်ခီၣ်တသ့ဘၣ်ဒီး ဂဲၤဆၢထၢၣ်ဟံးထီၣ်ဃိးကတီၢ် လၢတၢ်ကဒီသဒၢက့ၤထံဖိကီၢ်ဖိ တၢ်ကဒီကဒၢက့ၤဟီၣ်ခိၣ်ကပံာ်, ကဒီကဒၢက့ၤအပှၤကလုာ်တၢ်အိၣ်ယၢၤအဃိန့ၣ်ဒီး မၤတ့ၢ်ဝဲ, ဒီးဟဲက့ၤဒီးအပှၤကလုာ်ဟ့ၣ်လၤဟ့ၣ်ကပီၤအီၤဒ်မ့ၢ်ထံဖိကီၢ်ဖိ, ဒီးအဝဲကတိၤဒိၣ်လီၤ ကတိၤထီၣ်က့ၤတၢ် ဒီးဟ့ၣ်ဂံၢ်ဘါက့ၤ ပဝဲကမျၢၢ်သ့ၣ်တဖၣ် ဃုာ်ဒီးလၢအယံၤဘူးခဲလၢာ်, နာ်က့ဒီးလၢအတၢ်ကတိၤအကျါန့ၣ်ဒီး ယအဲၣ်ဒိး ဒုးကနၣ်စ့ၢ်ကီးသု ယထံၣ်ဘၣ်လၢပှၤအါဂၤဒုးကထံၣ်ဝဲလီၤ. ဘၣ်ဆၣ်နာ်က့ဒီး ယဲစ့ၢ်ကီးယအဲၣ်ဒိးဟ့ၣ် ကနၣ်စ့ၢ်ကီးသု ဒီးယအဲၣ်ဒိးတဲအါထီၣ်စ့ၢ်ကီးလၢအဝဲတၢ်တဲဖီခိၣ်တဆံးတက့ၢ်န့ၣ်လီၤ. ဒီးပကနၣ်ဒီးကွၢ်နီၤ. တပဆၢတဘျီညါအံၤန့ၣ် တမ့ၢ်လၢ ဒုၣ်ဒါမီၤစိရိၤတဲဝဲလၢ အကြမ်းဖက် စစ်သွေးကြွ တမ့ၢ်ဘၣ်. တၢ်လၢပတပဆၢတဘျီညါအံၤန့ၣ် ပမ့ၢ်ဘၣ်တဲန့ၣ် human dignity, human dignity. We cannot stand any longer without human dignity. ဂုဏ်သိက္ခာ လူ့ဂုဏ်သိက္ခာအတွက် တိုက်ပွဲဝင်နေတာဖြစ်တယ်။ အဃိန့ၣ် ပတမ့ၢ်ထဲ ပသုးမုၢ်သံၣ်ဘိဘၣ်, ပှၤဃုာ်ဒီးပထံဖိကီၢ်ဖိ ကမျၢၢ်ဖိ အဝဲသ့ၣ်တၢ်ဆီၣ်ထွဲ ဒ်သိးလၢ မ့တမ့ၢ်လၢကမျၢၢ်တၢ်ဆီၣ်ထွဲ မ့ၢ်တပာ်ဘၣ်န့ၣ် ပတၢ်ပၢၢ်ဆၢကျဲအံၤန့ၣ် ပလဲၤတသ့ဘၣ်. အဝဲတဲဝဲန့ၣ်ဒီးမ့ၢ်လီၤ, ယဲယတူၢ်လိာ်အတၢ်လီၤ. ပတၢ်ပၢၢ်ဆၢလၢပပၢၢ်ဆၢခဲအံၤန့ၣ် တမ့ၢ်လၢပလီၢ်ကီတၢ်ဒုးတၢ်ယၤ, ပကွၢ်ကလုာ်, ပကွၢ်ပယီၤကလုာ်တမုာ်ဘၣ်အဃိဒီး ပဒုးအီၤတမ့ၢ်ဘၣ်. ထီဘိ ပပှၤကလုာ်ခိၣ်နၢ်လၢ ညါဒ်ပစံးတၢ်အသိး ပဒိၣ်မၤစၢ်လါဖးလၢညါတဲဝဲ, တမ့ၢ်ပဒုးပယီၤကလုာ်ဘၣ်, ပဒုးဝဲဒၣ်သနူ, ပဒုးဝဲဒၣ်အါနၢ်, ပဒုးဝဲဒၣ်တၢ်စိတၢ်ကမီၤလၢအတီတီတတြၢ်, တၢ်စိတၢ်ကမီၤလၢအလုၢ်ဘၢကွံာ် ပဝဲပှၤဟီၣ်ခိၣ်ဖိခွဲးယာ် ဒ်ပမ့ၢ်ကလုာ်ဒူၣ်ဖိခွဲးယာ်, တၢ်မၤသံမၤဝီ တၢ်မၤပျံၤမၤဖုး တၢ်မၤသရီသပၢ်, တၢ်တ့ဟ့ၣ် တၢ်ခွဲးတၢ်ယာ်လၢ ဟီၣ်ခိၣ်ဖိ ပှၤကလုာ်ဒူၣ်ဖိအဖီခိၣ်ဘၣ်. အဲၣ်ဒိးဒိၣ်စိဒိၣ်ကမီၤ မၤသံမၤဝီတၢ် မၤတၢ်ဖဲအမုာ်မၤ, ဒီးသူတၢ်ဖဲအတၢ် အနီၢ်ကစၢ်ဒၣ်ဝဲတၢ်ဘၣ်သးအဃိသတးန့ၣ်ဒီး ပပှၤကလုာ် ဂဲၤလိာ်တ့ၢ်ဝဲ, ဒီးပပှၤကလုာ် ဘၣ်သံဘၣ်ပှၢ် ဘၣ်လီၤမုၢ်လီၤမၢ်အါအါဂီၢ်ဂီၢ်လံအဃိဒီး ပသုးခိၣ်တဂၤအံၤတဲဝဲန့ၣ်ဒီးပတူၢ်လိာ်, ပအိၣ်ဆၢထၢၣ် ပတၢ်ဂဲၤဆၢထၢၣ်ဝဲန့ၣ် ထံဖိကီၢ်ဖိ မ့ၢ်တဆၢထၢၣ်ဃုာ်ဒီးပှၤန့ၣ် ပဝဲပသုးမုၢ်ဒိၣ်အံၤ ပလဲၤတၢ်တသ့ဘၣ်. ဒီးအမ့ၢ်ဝဲသပှၢ်ကတၢၢ် တီဝဲသပှၢ်ကတၢၢ်, အဝဲန့ၣ်ယ မ့မ့ၢ်လၢတၢ်ဒိးစဲးန့ၣ်ဒီး ဟးဒြဲးလဲလဲလီၤ, ယတူၢ်လိာ်အီၤဟးဒြဲးလဲလဲလီၤ, အမ့ၢ်လီၤ. ဘၣ်မနုၤပတဲအမ့ၢ်လဲၣ် ထံကီၢ်ကိးဘ့ၣ်ဒဲးန့ၣ်ဒီး ထီဘိပတဲလံ ထံကီၢ်တဘ့ၣ်ကအိၣ်ဒီးအစိကမီၤလၢ ပှၤဂုၤပှၤဂၤအဖီခိၣ်မ့ၢ်ဂ့ၤ, ကအိၣ်ဒီးကဟုကညီၢ်လၢပှၤဂုၤပှၤဂၤကထံၣ်အီၤဒီး အိၣ်ဒီးတၢ် ကမၤအီၤညီညီ တၢ်က မၤသရီပၢ်အီၤညီညီတဘူၣ်ဘၣ်န့ၣ် ခီဖျိလၢ သုးမုၢ်ဒိၣ်, သုးမုၢ်ဒိၣ်မ့ၢ်ဝဲဒၣ်တိၢ်လၢထံကီၢ်တဘ့ၣ်အဂီၢ် လၢအအိၣ်ဒီးအစိကမီၤ, ဒီးထံကီၢ်အတၢ်ဒိၣ်ထီၣ်ထီထီၣ် လဲၤထီၣ်လဲၤထီအဂီၢ် သုးမုၢ်သံၣ်ဘိအတၢ်ပီးတၢ်လီကဂုၤထီၣ်ပသီထီၣ်မ့ၢ်ဂ့ၤ, ထံဖိကီၢ်ဖိအတၢ်လဲၤထီၣ်လဲၤထီမ့ၢ်ဂ့ၤ, တၢ်ကူၣ်ဘၣ်ကူၣ်သ့အပတီၢ်ကအိၣ်မ့ၢ်ဘၣ်ဃးပဒိၣ်, ဒီးတၢ်ဂံၢ်တၢ်ဘါလၢ ဒ်ပစံးတၢ်အသိး ထံကီၢ်ကဒိၣ်ထီၣ်ထီထီၣ်အဂီၢ်န့ၣ်ဒီး ထံဖိကီၢ်ဖိစ့ၢ်ကီးမ့ၢ်စ့ၢ်ကီး တၢ်တခါလၢအကဲထီၣ်ဝဲတၢ်ဂံၢ်တၢ်ဘါလၢ ထံကီၢ်ပဒိၣ်အဂီၢ် ဒီးသုးမုၢ်သံၣ်ဘိအဂီၢ်, ပှၤခံဂၤန့ၣ် မ့ၢ်ဝဲဒၣ်ပှၤနီၢ်တဂၤဃီဒီး ခီၣ်စ့ၣ်ဒီးခီၣ်ထွဲန့ၣ်လီၤ. ဒီးအဝဲတဲဝဲန့ၣ်ဒီးယတူၢ်လိာ်လီၤ. အဃိသတးန့ၣ်ဒီး ပကနၣ်ဒီးအသီတဂၤ အဝဲယတူၢ်လိာ်တၢ်ဂ့ၢ်ပှဲၤပှဲၤလီၤ. ပှၤတဲတၢ်န့ၣ်ခိၣ်နၢ်န့ၣ်သၢဂၤမး တမ့ၢ်လၢ ပအဲၣ်တၢ်ဒုးတၢ်ယၤတမ့ၢ်ဘၣ်. တမ့ၢ်လၢပပှၤကညီကလုာ်အံၤန့ၣ် အဲၣ်တၢ်မၤသံမၤဝီတမ့ၢ်ဘၣ်. ခီဖျိလၢမ့ၢ်ကဲယတဲတ့ၢ်လံဝံၤလံ, မနုၤအဂီၢ်လဲၣ်, human dignity လူ့ဂုဏ်သိက္ခာအတွက် တိုက်ပွဲဝင်နေတာဖြစ်တယ်။ ပကဲပှၤဟီၣ်ခိၣ်ဖိတဂၤအံၤန့ၣ် ပ dignity မ့ၢ်တအိၣ်ဒၣ်လဲာ်န့ၣ် ပကဲဒၣ်ဆၣ်ဖိကီၢ်ဖိလီၤ. အဃိန့ၣ် ယအဲၣ်ဒိးတဲဖုၣ်ဖိဖိလီၤ. ဒ်သိးလၢ ပမ့ၢ်တအိၣ်ဘၣ်ဒီး human dignity န့ၣ် ပဟီၣ်ခိၣ်ချၢအံၤန့ၣ် ပအိၣ်မူတသ့ဘၣ်. အဃိန့ၣ် ဆူမဲာ်ညါန့ၣ် တုၤပတၢ်ဘူၣ်လၢ်ပီတဲာ် ကတူၢ်ဘၣ်အဂီၢ်န့ၣ် ပကအိၣ်ဃူဃူဖိးဖိး ဒီးလၢ ပပှၤကညီအိၣ်အလုၢ်အထွဲအါသနာ်က့န့ၣ် အါအဖု အါမးလီၤ. သနာ်က့န့ၣ် တလိၣ်ဘၣ်. ဒီးကညီညီဒီးပကဘၣ်တဲနၢ်ပၢၢ်အဝဲသ့ၣ်, ပကူ uniform ဖီၣ်ကျိန့ၣ် ပတမ့ၢ်အကြမ်းဖက်ဘၣ်, ပတမ့ၢ်စစ်သွေးကြွဘၣ်, ပမ့ၢ်ဒၣ်လၢ ပက့ၤဂုၤကဒါက့ၤ ပတၢ်ခွဲးတၢ်ယာ် လူ့ဂုဏ်သိက္ခာ human dignity အဂီၢ်န့ၣ် ပကဘၣ် suffer တၢ်ပၢၢ်ဆၢဆူမဲာ်ညါ ပဝဲဒၣ်သုးမုၢ်ဒိၣ် ပဘၣ် အဃိဒီးအဝဲတဲဝဲဒၣ်မ့ၢ်က ခံပတီၢ်တပတီၢ်န့ၣ်ဒီး မ့ၢ်လၢပဝဲပှၤကညီကိၣ်သ့ၣ်ခါဒီး ပမ့ၢ်တဲလၢပယီၤန့ၣ်ဒီး ပဘၣ်တၢ်မၤသရီ ပဘၣ်တၢ်တူၢ်ဘၣ်ကီဘၣ်, ဒီးပတူၢ်ဘၣ်ကီဘၣ်တၢ်အါအဃိဒီး ပဂဲၤဆၢထၢၣ် တမ့ၢ်ပလီၢ်ကီတၢ်ဒုးတၢ်ယၤ ပတလီၢ်ကီတၢ်သံတၢ်ပှၢ်ဘၣ်, ပတလီၢ်ကီတၢ်သ့ၣ်တဖၣ်န့ၣ်ဘၣ်. တၢ်ဖှီၣ်တၢ်ယာ် တၢ်သံတၢ်ပှၢ် တၢ်ဒိၣ်စိဒိၣ်ကမီၤန့ၣ် ပပှၤကလုာ်တအဲၣ်ဒိးမၤဝဲဘၣ်. ပပှၤကလုာ်တအဲၣ်ဒိး ကဲထီၣ် ပှၤတဖုလၢဘၣ်တၢ်ကကိးလၢအကၠါဖဲး, ပှၤတဖုလၢဘၣ်တၢ်ကိးလၢပှၤပူထီၣ်တၢ်ဖိ ပှၤလီတၢ်ဖိ တမျူးတမျးန့ၣ် ပပှၤကလုာ်ခိၣ်နၢ်သ့ၣ်တဖၣ် လၢအသီလၢအဂဲၤလိာ်ဝဲန့ၣ် တလီၢ်ကီတၢ်ဝဲန့ၣ်ဘၣ်. ခီဖျိန့ၣ်ဒီး တၢ်ဒ်န့ၣ်သ့ၣ်တဖၣ်န့ၣ် ဒိၣ်စိလၢပပှၤကလုာ်အကျါအဃိန့ၣ်ဒီး ပ ပှၤကလုာ်ဖီၣ်ထီၣ်တၢ်စုကဝဲၤဒီးပၢၢ်ဆၢအီၤ, ဒီးပၢၢ်ဆၢအီၤနာ်က့န့ၣ်ဒီး အတၢ်တဲခံပတီၢ်တပတီၢ်န့ၣ် ပပှၤကလုာ်ဖီၣ်တၢ်စုကဝဲၤအိၣ်ဝဲအါဖု, ဖီၣ်တၢ်စုကဝဲၤအိၣ်ဝဲအါဖုန့ၣ်ဒီး တဖုဂ့ၤတဖုဂ့ၤန့ၣ် ပသုတအိၣ်ဒီး တၢ်မၤသံမၤဝီလိာ်သးတဂ့ၤ, တၢ်ပာ်ဒံးပာ်ကမၣ်လိာ်သးတဂ့ၤ, ဒ်သိးပှၤသးပှၢ်တဲလဲၤလၢညါလိာ်သး, ဒ်သိးပှၤသးပှၢ်တဲပုၢ်မၤမ့ၢ်သ့ဝ့ၢ်သးခုဝ့ၢ်ကီၢ်ကီပုၢ်ဘျုး, ဒီးပုၢ်မၤမ့ၢ်သ့ဒီးဝ့ၢ်သးခုဝ့ၢ်ကီၢ်ကီပုၢ်ဘျုး, ပုၢ်မၤမ့ၢ်သ့ဒီးဝ့ၢ်သးခုဝ့ၢ်ကီၢ်, ကီၢ်လိာ်ဘျုးယၤခီယၤခီ, အဃိသတးဒီး နမၤမ့ၢ်သ့ဒီး မၤဂဲၤဆၢထၢၣ်န့ၢ်ကီးလၢပှၤလၢတသ့သ့ၣ်တဖၣ်အဂီၢ်, နမ့ၢ်ဒိၣ်ဒီး မၤန့ၢ်ခဲထီၣ်ကီးလၢပှၤလၢအဆံးသ့ၣ်တဖၣ်အဂီၢ်ဒ်န့ၣ်, ဒီးအဝဲတဲတၢ်န့ၣ်ဒီးယတူၢ်လိာ်လီၤ သုးခိၣ်တဂၤအံၤန့ၣ်, ဒီးလၢအတၢ်တဲဖီခိၣ်န့ၣ် ယဆၢဂ့ၤဆၢဝါဘၣ်အီၤလၢသး, ဒီးလၢအဝဲတၢ်လဲၤတၢ်က့ၤ တဘျီဂ့ၤတဘျီဂ့ၤန့ၣ် တၢ်သုးမုၢ်ဂီၢ်မုၢ် တၢ်တံာ်တာ်တီကစၢ် ကအံးထွဲကွၢ်ထွဲဘၣ်အီၤ ဒ်အပှၤကလုာ် ဒ်အဆၢမိၣ်န့ၢ်သးလီတၢ်လၢအပှၤကလုာ်အသိး အဖီခိၣ်န့ၣ်ဒီး ဒီးကပူၤဖျဲးလီၤဘၣ်ဒီးတၢ်အၢတၢ်သီကီၢ်က့ၤအီၤဒီး ဒ်သိးအပှၤကလုာ်ကဆၢန့ၢ်မိၣ်န့ၢ်သးလီဝဲလၢ ထံသဘျ့ကီၢ်သဘျ့ ပှၤကညီကအိၣ်ဒီးအခွဲးအယာ် ကအိၣ်ဒီးတၢ်စံၣ်ညီၣ်ပၢလီၤသးဒ်ပမ့ၢ်ပှၤတကလုာ်အသိးန့ၣ်ဒီး အတၢ်ပညိၣ်တၢ်ကွၢ်စိန့ၣ် ထူဒိၣ်ယွၤဒိၣ်ကမၤလၢမၤပှဲၤန့ၢ်အီၤဘၣ်ဒီး မၤလၢမၤပှဲၤန့ၢ်အီၤ ဒီးကအိၣ်ဘၣ်လၢအပှၤကလုာ်တၢ်မၤနၢၤ အကဒုအဖီလာ်စ့ၢ်ကီး ဒ်မၤတ့ၢ်ဝဲလၢာ်ကပၢၤကဝါလၢာ်တၢ်ဆၢကတီၢ်ဒီး မုၢ်တနံၤ ကန့ၢ်ဘၣ်စ့ၢ်ကီးတၢ်ဘျုးတၢ်ဖှိၣ်ဒ်ပစံးတၢ်အသိး လါဘူးလါလဲ လါမုၢ်လါခးလၢအပှၤကလုာ် အ စုဒုၣ်တီၤဖီလာ်န့ၣ် မ့ၢ်ပတၢ်ဆၢမုၢ်လၢ် ဒီးပတၢ်ဆၢဂ့ၤဆၢဝါလီၤ. မ့ၢ်ခိၣ်နၢ်တဂၤလၢတဲတၢ်န့ၣ် ပနာ်အိၣ်ဒီးအကံၢ်အစီလၢလၢပှဲၤပှဲၤဒီး ပဝဲကမျၢၢ်ပတူၢ်လိာ်အတၢ် 100% န့ၣ်လီၤ. ဒီးအသီတဂၤကဒီး ပဝဲဒၣ်သုးမုၢ်ဒိၣ် ပဘၣ်မၤ ဒ်ပအၢၣ်လီၤတ့ၢ်လံပသး ထံကီၢ်နီၣ်တယၢ် လၢပှၤကလုာ်အဂီၢ်န့ၣ် ပဘၣ်မၤ ဒီးထံဖိကီၢ်ဖိကမျၢၢ် လၢအိၣ်လၢကီၢ်ပူၤကီၢ်ချၢကီၢ်ဆၢသ့ၣ်တဖၣ်စ့ၢ်ကီး ပလိၣ်ဘၣ်သုတၢ်ဟ့ၣ်ဂံၢ်ဟ့ၣ်ဘါ သုတၢ်စံးတၢ်ကတိၤ လၢတၢ်ကမၣ်သကိးတၢ်အဂီၢ် လၢတၢ်ကဆီတလဲအဂီၢ် ဒီးတၢ်စံးတၢ်ကတိၤသ့ၣ်တဖၣ် ပမုၢ်လၢ်လၢကမ့ၢ်ဝဲဒၣ် တၢ်ကတိၤလၢကကဲဘျုးကဲဖှိၣ်လၢ ပသုးမုၢ်သံၣ်ဘိဒီးပၢပြး ဒီးပခိၣ်ပနၢ် ဒီးပှၤလၢတီခိၣ်ရိၣ်မဲ ပှၤသ့ၣ်တဖၣ်အဂီၢ်လီၤ. တၢ်ကတိၤလၢကလီၤရၢၢ်လီၤစၢၤ လၢကမၤလီၤဘှံးက့ၤ ပဝဲဒၣ်သုးမုၢ်ဒိၣ် လၢဘၣ်အိၣ်လၢတၢ်ဒုးပျီပူၤ အသးသဟီၣ် တၢ်ကတိၤဒ်န့ၣ်သ့ၣ်တဖၣ်ဒီး ဝံသးစူၤ ပတဆၢမုၢ်လၢ်ဒီးပတဆၢနၢ်ဟူဘၣ်. သုမၤစၢၤပှၤမ့ၢ်သ့ဒီး ပကတူၢ်လိာ်, သုမၤစၢၤဆီၣ်ထွဲပှၤမ့ၢ်တသ့ဘၣ်ဒီး တဲလၢ တဲလီၤဆံးလီၤစှၤလီၤက့ၤ ပဝဲဒၣ်ပသးသဟီၣ်န့ၣ်တဂ့ၤ. အဝဲမ့ၢ်ဝဲဒၣ် ဆၢကတီၢ်ခဲအံၤသုးမုၢ်ဒိၣ်ကိးဂၤ အသးသဟီၣ် အတၢ်တိာ် အခိၣ်နူာ်တၢ်ဆိကမိၣ်အပူၤန့ၣ် ပလူလီၤပာ်ဝဲဒၣ် တၢ်မၤနၢၤ တၢ်ဆိကမိၣ်ဒီးတၢ်ပညိၣ်ကိးဂၤဒဲးန့ၣ်လီၤ. ဒီးစံးဘျုးဘၣ်စ့ၢ်ကီး ပၢပြး လၢမၤသကိးတၢ်ဒီးဒုးယၤသ့ၣ်တဖၣ် ဒီးခိၣ်နၢ်ခံဂၤတဂၤကတိၤတၢ်အံၤ ဒီးယဲစ့ၢ်ကီးယတူၢ်လိာ်အီၤတၢ်လီၤ. နီၢ်ပဝဲကမျၢၢ်ပအိၣ်လၢထံဂၤကီၢ်ဂၤန့ၣ်ဒီး တၢ်လၢပဆၢမိၣ်န့ၢ်သးလီအီၤတဘျီဘျီ တၢ်လၢပတဲအီၤလၢပပှၤကလုာ်အဖီခိၣ် သူၣ်ဒူသးမှံအဖီခိၣ် ပမိၢ်ပၢ်အဖီခိၣ်န့ၣ် ပှၤမ့ၢ်ကနၣ်ကီးပတၢ်လီၤတံၢ်လီၤဆဲးဒီး ပတၢ်ဂ့ၢ်မိၢ်ပှၢ်ဟီဒီးလၢ ပပညိၣ်အီၤဒီးပတဲအီၤန့ၣ်ဒီး ပတအဲၣ်ဒိးစံးလၢပပှၤကလုာ် ပပှၤကလုာ်ခိၣ်နၢ်တကျၢတခီန့ၣ် ပတတဲဘၣ်. မ့ၢ်ကနၣ်ပတၢ်ပူၤတၢ်တဲ ပှၤသးပှၢ်တဲကတိၤလၢခွံၣ်ကနၣ်လၢခွီ, ဒီးပတအဲၣ်ဒိးတဲဆံးလီၤစှၤလီၤပပှၤကလုာ်ဘၣ်. နာ်က့ဒီးပမ့ၢ်က့ၤကွၢ် ပပှၤကလုာ်န့ၣ် ပတဲလၢအံၣ်လိာ်ကျိၤလိာ်သးလၢတဂ့ၤ, ဖီၣ်တၢ်စုကဝဲၤမ့ၢ်အိၣ်နာ်က့ခံဖုသၢဖုန့ၣ်ဒီး ကဲထီၣ်တၢ်မၤစၢၤလိာ်သးယၤခီယၤခီ ဒ်ပစံးတၢ်အသိး ပဟ့ၣ်တၢ်ဒိတၢ်တဲာ်လၢညါခီ လၢကီၢ်အဖရံကၤ ကီၢ်အဖရံကၤဒီးဆၣ်ဖိကီၢ်ဖိလၢအလူၤအီၣ်လိာ်သးသ့ၣ်တဖၣ် လူၤပိာ်လိာ်ခံခဲလၢာ်ဒီး လူၤဝဲတချုးဘၣ်ဘျီဒီး ထိၣ်လီၤပြါအသး, ထိၣ်လီၤပြါအသးဘျီဒီး ပတဲလဲၣ် ဘျီတၢ်ခိၣ် ဘျီတၢ်ပိာ် ဘျီတၢ်ကပၤ, ဒီး တုၤလၢဆၣ်ဖိကီၢ်ဖိလၢအလူၤဝဲတဒုန့ၣ် စံၣ်လံန့ၣ်ဒီးတိဝဲဒၣ် မ့မ့ၢ်ဆွံမံၤဒီးဆွံမံၤ, မ့မ့ၢ်ဘီၣ်သိၣ်ဒီးဘီၣ်သိၣ်, ဒ်သိးမ့မ့ၢ်တၢ်ဟိ လူၤအီၣ်တၢ်ဟိဒီး တၢ်ဟိစံၣ်လံန့ၣ်ဒီး တိၢ်ဘီၣ်သိးကံလ့ၣ်ဒီး တိၢ်ဘၣ်သိးဘျီဒီး လၢခံဘျီဒီး အံးဝဲချံဘျီဒီး တုၤလၢအံးဝဲလီၤပှီၤလၢ လဲၤဒိးသကိးဝဲဒီးအီၣ်သကိးဝဲဒ်န့ၣ်, ပဝဲန့ၣ် ပတဆၢမုၢ်လၢ်လၢပပှၤကလုာ်န့ၣ် သးဟ့လိာ်သး ဒုးလိာ်ယၤလိာ်သးလၢၤဘၣ်. ဘၣ်မနုၤလဲၣ် ပပှၤကလုာ်တၢ်ဒုးလိာ်ယၤလိာ်ခါအံၤန့ၣ်ဒီး အနံၣ်အါလါအါအံၤစးထီၣ်လၢ ပတချုးသ့ၣ်ညါထီၣ်ဒ်သးန့ၣ်ဒီး ပမိၢ်ပၢ်တဲကဝၤဒ်သိးအပူၤကွံာ် ပတဲလ့ထံၣ်အနီၢ်ကယဲၢ် ထံဖိကီၢ်ဖိဘၣ်ပျံၤဘၣ်ဖုးဘၣ်သံဘၣ်ပှၢ် တဲဝဲန့ၣ် နမၤသကိးဒီး နီၢ်ကယဲၢ်ဧါ, နမၤသကိးဒီးပှၤနီၣ်ဂံၢ်သုးက့ယဲၢ် ပှၤနီၣ်ဂံၢ်နွံဧါ, နီၣ်ဂံၢ်ဃိးဧါ ဘျီဒီး မၤအၢမၤသီထံဖိကီၢ်ဖိ ထံဖိကီၢ်ဖိဘၣ်ပျံၤဘၣ်ဖုး ဒ်သိးအပူၤကွံာ်ယတဲဘျီလံ, တုၤလၢအဖီၣ်ပမုၢ်ဂၤ ပဖံဧါ ပဖုဧါဖဲန့ၣ်ဒီး အတဲနမၤသကိးဒီး နီၣ်ဂံၢ်နွံဧါ, တတဲသးသ့ၣ်ညါဘၣ်သးတထံၣ်ဘၣ်, ဘျီန့ၣ်ဖျီၣ်ဝဲအခိၣ်သးလၢဃံလၢ plastic ဒီးပှီၢ်လီၤဝဲကိးအန့ၣ်ပှၤကညီဖိလီၤ. မၤက့ၤအထံဖိကီၢ်ဖိဒ်န့ၣ် အထံဖိကီၢ်ဖိဘၣ်ပျံၤဘၣ်ဖုးက့ၤတၢ်, ထံဖိကီၢ်ဖိသီၣ်က့ၤတဘူၣ်လၢၤ သဲက့ၤတဘူၣ်လၢၤ, အဃိတၢ်ဒ်န့ၣ်ကၠိန့ၣ်အဃိန့ၣ်ဒီး ပတၢ်အိၣ်မူပူၤန့ၣ် ဒ်ပမ့ၢ်ကမျၢၢ်ဂၤ ပတဆၢထံၣ်လၢပပှၤကလုာ် ဖီၣ်တၢ်စုကဝဲၤကဒဲကဒဲဒီး မၤတၢ်ဒ်န့ၣ်ဘၣ်. မ့ၢ်မၤတၢ်ဒ်န့ၣ်ဘျီန့ၣ်ဒီး ထံဖိကီၢ်ဖိန့ၣ် ဘၣ်ပျံၤဘၣ်ဖုး, ဒ်သိးဆၢကတီၢ်ခဲအံၤ နမၤသကိးဒီး KTLA ဧါ, ဘျီဒီး နဒိ KTLA တၢ်ဂီၤဧါ, ဒ်သိးလၢမၤကပတဲလၢသုးက့ယဲၢ်န့ၣ် ဆီလီၤအါထီၣ်က့ၤ လၢပှၤဟဲအိၣ်လၢဒဲကဝီၤမ့ၢ်က့ၤန့ၣ် စံးဝဲမ့ၢ်အကဒိ KTLA ဂီၤ မ့ၢ်ဒိဝဲန့ၣ်ဒီး ကဟံးဝဲတၢ်, ဒီးတၢ်ဂီၤန့ၣ် ပဒိဒီး ပတလဲၤဒိ ပယီၤမၤပိာ်တ့ၢ်ဘၣ်, ပဒိပှၤကညီမၤပိာ်တ့ၢ်, ဒီးတၢ် declare တၢ်ထံ declare ကီၢ်ဒီး နကဘၣ်မၤအိၣ်ဒီးအက့ၢ်အဂီၤလီၤတံၢ်လီၤဆဲး, အဃိသတးန့ၣ်ဒီး အက့ၢ်အဂီၤမ့ၢ်တအိၣ်ဒီး ဒ်သိးပဟံၣ်တၢ်ဒိလၢမ့ၢ်ဧါ, နထွဲ နတ့လီၤကီ ကဆီတဒုဒီး နတဲကဆီဒီး မ့မ့ၢ်အဖါဒီးအမဲကဘၣ်အိၣ်က့ၤ, မ့မ့ၢ်အမိၢ်ဒီး အနူအနၢ်ဒီးအမျိာ်ကဘၣ်အိၣ်က့ၤ, ကဆီဒီးနလဲၤထီၣ်လီၤလၢအနၢၤဘျီ အတလိၤလိာ်သးလီၤ, နမ့ၢ်တဲကဆီပနၢ်အီၤနတသ့က့ၤဘၣ်. အဃိသတးန့ၣ်ဒီး နမ့ၢ်တဲလၢတၢ်ဒုး နယ့တၢ်ဃီၤဒီး တၢ်ဃီၤဒီးနလဲၤမၤကအမဲဒ်သိးကဆီ နတဲလၢတၢ်ဃီၤန့ၣ် ပှၤတနာ်အီၤနတၢ်က့ၤဘၣ်. အဃိန့ၣ် တၢ်ခဲလၢာ်န့ၣ် ကဘၣ်အိၣ်ဒီးအက့ၢ်အဂီၤ, အဒ်န့ၣ်အဃိန့ၣ်ဒီး ပတဲ ပသုးမုၢ်သံၣ်ဘိသ့ၣ် ပခိၣ်ပနၢ်သ့ၣ် တၢ်အ့ၣ်လိာ်ဆိးက့လိာ်သးန့ၣ်ဒီး ဃုက့ၤကီအကျဲ အဆၢကျဲတဘိဘိဒီး မၤဃူမၤဖိးက့ၤကီ တၢ်လဲၤဟီၣ်ခိၣ်ချၢဃံဒီး မၤသကိးလဲၤသကိးအီၣ်သကိး ပအိၣ်မူတဃၣ်သူလ့ၤတဃၣ် ကီၢ်ဝ့ၤတစိၤဖိတလီၢ်ဖိဒ်သိးသိးလီၤ. ပတလီကီလၢပှၤကညီဖိအံၤ ဒုးလိာ်ယၤလိာ်သးဘၣ်. ဒီးဒ်န့ၣ်အသိး ပကတဲဒ်သိး DKBA, PC, BGF ပှၤသ့ၣ်တဖၣ်န့ၣ်ဒီး အိၣ်ဘၣ်လၢ သုးမီၤစိရိၤကဆံၣ်ဆူဒီး မ့ၢ်ဒၣ်ပပှၤကလုာ်ဒ်သိးသိး မ့မ့ၢ်ခိၣ်နၢ်လၢ အဆၢထၢၣ်ဒီးကွၢ်ထံတၢ်ဒီး သုးမုၢ်သံၣ်ဘိလဲၤတၢ်လဲၤ တၢ်လၢတၢ်မ့ၢ်အဘၣ်ဒုးဘၣ်ယၤဒီး တဘျီခီၣ်ဘၣ်ဟဲက့ၤနုာ်ဘၣ်လၢတၢ်ကဆံးတၢ်ဆိး မ့ၢ်ပတဲတၢ်ဒိခွံတလးကတိၤ မ့ၢ်ဘၣ်ဒိဘၣ်ထံးဒီး ဟဲက့ၤဆှၢခီဖျိဘၣ်လၢ DKBA ဆှၢခီဖျိလၢ PC ဧါ, ဒီးဆှၢခီဖျိဘၣ်လၢဒုၣ်ဒါကဆံၣ်ဆူဒီး ပှၤသ့ၣ်တဖၣ်န့ၣ်ဒီး မ့ၢ်မၤသကိးဒံးတၢ်ဒီး ထီတလဲအဘ့ၣ်ကွံတဆံးတက့ၢ် ဒ်သိးလၢ မၤလၢတၢ်နၢ်ပၢၢ်ဒ်န့ၣ်ဒီး ပကဲထီၣ်ပှၤကညီဒီး ပသးခုမး, ပတလီကီလၢပာ်ဒံးပာ်ကမၣ်လိာ်သး တဲတဲသီလိာ်သးဘၣ်. ပမ့ၢ်က့ၤကွၢ်ဒ်သိး သုးခိၣ်တဂၤအံၤတဲဒၣ်ဒ်မ့ၢ်လီၤ. ပဝဲပပှၤကလုာ်ပတအဲၣ်ဒိးတဲဆံးလီၤစှၤလီၤဘၣ်. တၢ်လၢပမိၣ်န့ၢ်သးလီအဒိၣ်ကတၢၢ်န့ၣ် ပှၤဖီၣ်တၢ်စုကဝဲၤ ပတလီကီလၢဒုးတၢ် ဒုးလိာ်ယၤလိာ်သးဘၣ်, ဒီးပတလီကီလၢ ထံဖိကီၢ်ဖိကဘၣ်ပျံၤအီၤဘၣ်. ထံဖိကီၢ်ဖိမ့ၢ်ထံၣ်အီၤန့ၣ် ကဘၣ်သူၣ်ခုသးခု ဒီးကဘၣ်ကဲထီၣ်တၢ်ကဟုကယာ်လၢထံဖိကီၢ်ဖိအဂီၢ် ဒ်သိးလၢအပူၤကွံာ်ပတဲလၢပစံးလၢ 94, 97 န့ၣ် ပအိၣ်ထဲကမျၢၢ် ပဘၣ်ပျံၤဘၣ်ဖုးတၢ်, ထံဖိကီၢ်ဖိပမိၢ်ပၢ်လဲၤတဲာ် ပှၤဖိဒံဖိသၣ်ဒ်သိးပှၤနီၢ်တပျ့ၤတပျိၤမ့ၢ်ဂ့ၤ ပှၤကညီလၢ အိၣ်ဒီးဟံၣ်ဒီးဃီသ့ၣ်တဖၣ် ကဘၣ်လဲၤတဲာ်က့ၤ ကဘၣ်လဲၤဆှၣ်ကွၢ် တၢ်ဒ်သိးပာ်တ့ၢ်အဖိလံၤလၢခူပှၤလၢဟးဆှၣ်ကွၢ်ဟးကနၣ်ကၠိတၢ်, ဒီးဖဲလၢသုးဖိသ့ၣ်ဖိတပာ်လၢပကျါယါဒီး ဒူဖိသဝီဖိကဘၣ်ဟးဆှၣ်တၢ်ဘၣ်ကနၣ်တၢ်ဘၣ်ဟးဝံဒီးဃဲၤ, ဒီးပအိၣ်ထဲတၢ်ပျံၤတၢ်ဖုး, တုၤလၢထံၣ်ထီၣ်ကီးပှၤသုးဖိမ့ၢ်ဟဲဖျိးထီၣ်ကီးတဂၤန့ၣ် တၢ်ပျံၤတၢ်ဖုးအါန့ၣ်ဒီး ဂၤလီၤမၢ်ညီသွံ အလီၤဂာ်ညီလၢပအိၣ်လၢမူခိၣ်ကဒုဒ်သိးပတဲမုၢ်ကၢၢ်န့ၣ်, အဃိန့ၣ်ဒီး ကဲထီၣ်တၢ်သူၣ်ခုသးခုတၢ်သူၣ်မံသးမုာ်, အကျိမ့ၢ်အိၣ်နာ်က့တခိၣ်ဖိအတၢ်မ့ၢ်တပျၢ်မ့ၢ်တလဲၤနာ်က့ဒၣ် ကဲဝဲသုးဒီးပကွၢ်ဒီး ကဲထီၣ်ပတၢ်ကဟုကယာ်ဖးဒိၣ် ဖးမုၢ်တခါ, ဒ်န့ၣ်အသိးဒီး ပဝဲသုးမုၢ်သံၣ်ဘိအံၤ ပတဲလၢ ပတိစၢၤမၤစၢၤမ့ၢ်တသ့နာ်က့ဒီး လၢပအိၣ်ယံၤအိၣ်ဟၢနာ်က့ဒီး ပမၤတသ့အလီၢ်န့ၣ် ပဘါထုကဖၣ် လၢပသုးမုၢ်သံၣ်ဘိလဲၤတၢ်တတီၤအံၤတီၤအံၤ ကမၤနၢၤ ကအိၣ်ဒီးတၢ်မၤနၢၤ မ့ၢ်လဲၤလၢတၢ်ဘၣ်ယိၣ်ဘၣ်ဘှီကဟဲက့ၤပှဲၤဒီး တၢ်သူၣ်ပိၢ်သးဝးဒီးတၢ်သူၣ်ခုသးခု ကဟဲက့ၤဒိးန့ၢ်ဘၣ်တၢ်လၤတၢ်ကပီၤလၢထံဖိကီၢ်ဖိန့ၣ် ပအိၣ်လၢအဟၢစ့ၢ်ကီး ပဘါထုကဖၣ်, ဒီးလၢအပူၤကွံာ်နာ်က့ တသ့ဖဲသ့ ပဃုမူဃုကီး ပဂုာ်ကျဲးစၢးကျဲးစ့ၢ်ကီး ဖဲတၢ်ဒုး ဖဲမၤလၢသ့အနၣ်ဝံၤအလီၢ်ခံ 2021 ပူၤ တၢ်ဂဲၤလိာ်ဘှီလိာ်ဖဲပသရၣ်ဒိၣ်လွဲဖီၣ်ဒ်န့ၣ် တၢ်တိစၢၤမၤစၢၤဒ်ပမၤလဲကိာ်ယံာ်လီၤ. မ့တမ့ၢ်နာ်က့ တၢ်လၢတၢ်ပှဲၤဒီး ကကဲထီၣ်စ့ၢ်ကီး တၢ်အီၣ်တမီအဂီၢ် လၢပသုးမုၢ်သံၣ်ဘိအဂီၢ်လၢ တနံၤဂီၢ်တသီဂီၢ်ဒီးပမၤတ့ၢ်, ဘၣ်ဆၣ်ပနၢ်ဟူက့ၤလၢတၢ်လ့ခံကတၢၢ်ဘျီဒီး တၢ်တဃူတဖိးလၢ ပခိၣ်ပနၢ်အိၣ်တနီၤ လၢတဲဘျီတနာ်အီၤပပှၤကလုာ်လၢထံဂၤကီၢ် တနာ်အီၤလၢအပှၤကလုာ်လၢထံဂၤကီၢ်ဂၤဘၣ်. နာ်က့ပဝဲပအိၣ်လၢထံဂၤကီၢ်ဂၤန့ၣ်ဒီး ပအိၣ်လၢထံဂၤကီၢ်ဂၤနာ်က့န့ၣ် ပသ့ၣ်ညါလၢပဟဲလၢထံဂၤကီၢ်ဂၤတမ့ၢ်ဒၣ်ဝဲလၢ ပဟးလူၤအီၣ်စံးဝါယ့ ပဟးအီၣ်မၤအီၣ်မုၢ်ကျိၤဝဲၤကွာ် ပဟးလူၤအီၣ် ပအဲၣ်ဒိးဘၣ်ဘီၣ်ဘၣ်ညီ ပအဲၣ်ဒိးကဲဒိၣ်ကဲထီဒီး ပဟးလူၤအီၣ်တၢ်ဆၢကတီၢ်ဒ်န့ၣ်တမ့ၢ်ဘၣ်. ခီဖျိလၢ တၢ်ဒုးတၢ်ယၤလၢပထံလီၢ်ကီၢ်ပူၤဒ်ပစံးတၢ်အသိး တၢ်ဒိၣ်စိဒိၣ်ကမီၤဒီး ပပှၤကလုာ်ဘၣ်ဂဲၤလိာ်တၢ်အါကပၤ ပခိၣ်ပနၢ် ကဘၣ်အံးထွဲကွၢ်ထွဲက့ၤအထံဖိကီၢ်ဖိ ကဘၣ်အံး ရဲၣ်သဲကတီၤက့ၤတၢ်ဒီး အသုးမုၢ်သံၣ်ဘိတၢ်ကီပာ်မၤတအိၣ်ထီၣ်ဒီး ပလဲၤအီၤဒ်သိးပှၤသးပှၢ်တဲ ဆီသ့ဝဲဒီးဝဲ ဆီသ့ဖျးဒီးဖျးဒီး ပမၤ ပလဲၤ ပလဲၤနာ်က့ဒီး ပပှၤကလုာ်ဒီးပပှၤကလုာ် ပမိၢ်ပၢ်ဒီးပမိၢ်ပၢ် ပသူၣ်ဒူဒီးပသူၣ်ဒူ ပသူၣ်မှံဒီးပသူၣ်မှံ ပတအိၣ်ဒီးတၢ် ခီမံၣ်ခီမဲာ်တၢ်ဒူၣ်တၢ်ဆၢတၢ်ဒ့တၢ်တြီၤဘၣ်. ဘၣ်ဆၣ်နာ်က့ဒီး ပက့ၤကွၢ်က့ၤပခိၣ်ပနၢ်တနီၤ အဝဲတၢ်စံးတၢ်ကတိၤတဘျီဃီန့ၣ် အိၣ်ဒီးတၢ်ဒူၣ်တၢ်ဆၢ အိၣ်လၢတၢ်လီၢ်တတီၤဃီဒီး တဲလိာ်သးလၢအဟီၣ်ခိၣ်တအိၣ်ကပံာ်တအိၣ် နဆိကမိၣ်တၢ်ဝဲန့ၣ်န့ၣ် တမ့ၢ်စ့ၢ်ကီးတၢ်လၢအမၤထီၣ်မၤထီပပှၤကလုာ်ဘၣ်. ဒီးပမ့ၢ်က့ၤကွၢ်က့ၤ ပပှၤကလုာ်လၢအလဲၤတၢ်လၢတၢ်မဲာ်ညါသ့ၣ်တဖၣ်ဘၣ်ဂဲၤလိာ်ဒီးတၢ်သံတၢ်ပှၢ်, ဘၣ်ဂဲၤလိာ်ဒီးတၢ်ဟီၣ်တၢ်ယၢၤ, ဘၣ်ဂဲၤလိာ်ဒီးတၢ်ဘၣ်မိၣ်ဘၣ်မး, တၢ်တကူတလၢန့ၢ်အီၤ တၢ်မ့ၢ်တလိၣ်တခါလိၣ်တခါ တၢ်မ့ၢ်တလိၣ်တမျိုးလိၣ်တမျိုးဒီး ပကွၢ်ဒီးပသးကညီၤ. နာ်က့ဒီး တၢ်လၢဝဲပတဲခဲအံၤဟီဒ်သိးပတဲသုးခိၣ်ဂၤမုၢ်ကတဲန့ၣ် ပတဘၣ်တဲဆံးလီၤစှၤလိာ်သး, ပတအဲၣ်ဒိးတဲဆံးလီၤစှၤလိာ်သးဘၣ်. ဒီးဒ်သိးပှၤသးပှၢ်တဲ ပခိၣ်မ့ၢ်န့ၢ်တဖံးဖျိဒီးဂ့ၤလၢပခွါဆီၣ်ပကၠိ, ပပှၤကလုာ်တၢ်လၢတၢ်ပှဲၤမ့ၢ်တအိၣ်နာ်က့ ပအဲၣ်ဒိးကတိၤဒိၣ်ဟ့ၣ်ဂံၢ်ဘါလီၤ. ဘၣ်ဆၣ်နာ်က့ဒီး ပခိၣ်ပနၢ်အိၣ်ဝဲတနီၤလၢအတပာ်ပှၤကလုာ်လၢထံဂၤကီၢ်လၢတၢ်နီတမံၤဘၣ်. ပာ်ဝဲလၢတၢ်ဒူၣ်တၢ်ဆၢအဃိတဘျီတခီၣ်န့ၣ်ဒီး ပတဲတၢ်န့ၣ်ဒီး လဲၤဒၣ်ပူၤယၤအိၣ်ဝဲလီၤ. ဒ်န့ၣ်အသိး နမ့ၢ်က့ၤကွၢ်ဒ်သိး KIC အတၢ်ပူၤတၢ်တဲ တဲဝဲဒ်သိးသုးခိၣ်ကျၢၢ်နၢၤဒါသ့ၣ်အဟီၣ်ခိၣ်တအိၣ်ဘၣ်, အပှၤအိၣ်တစဲးဖိ, ဒီးအဝဲပာ်လီၤသးလၢပှၤဂံၢ်ဆူၣ်ဘါဆူၣ်, ဒီးပှၤဂံၢ်ဆူၣ်ဘါဆူၣ်ဒီး နမ့ၢ်အဲၣ်ဒိးဆီၣ်တံၢ်မၤနၢၤလၢပှၤဂံၢ်စၢ်ဘါစၢ်ဒၣ်, နမ့ၢ်က့ၤကွၢ်လၢနီၢ်သးတၢ်စံးတၢ်ကတိၤ, နကိးလီၤသးပှၤဂံၢ်ဆူၣ်ဘါဆူၣ်ကသ့ဧါ. ပှၤနဂံၢ်ဆူၣ် နမၤနၢၤကလီလၢပှၤဂံၢ်စၢ်ခါဒၣ်, နဂံၢ်စၢ်ဒိးန့ၢ်ဒံးပှၤလၢအဂံၢ်စၢ်တဂၤဒ်န့ၣ်ဒီး အဝဲန့ၣ်န့ၣ်ဖျါကၢၢ်သရူးလၢ်. ပှၤဂံၢ်စၢ်တဂၤ နမ့ၢ်သ့နဘၣ်ထီၣ်ထီၣ်မၤထီၣ် နဘၣ်ဟ့ၣ်ဂံၢ်ဘါထီၣ်ဟီဒီး နဘၣ် ဘၣ်မနုၤလဲၣ် နမ့ၢ်ပှၤတကလုာ်ဃီ, နဖီၣ်တၢ်စုကဝဲၤ နတၢ်ပညိၣ်တၢ်ကွၢ်စိကဘၣ်မ့ၢ်တခါဃီဒီး ပဒုၣ်ပဒါဟီဒီး ပဂဲၤအီၤနံၣ် 70 မး အကတၢၢ်တအိၣ် အကတၢၢ်တအိၣ်ဒီး မၤပှၤတသ့ဘၣ် ဟဲလၢခီၣ်တလၢတတုၤတတီၤဘၣ်ဒီး ထၢၣ်ပှၤလၢကဘီတၢၢ်ကဘီယူၤ မၤပှၤလၢကျဲအဘိဘိ, ပသုးမုၢ်သံၣ်ဘိထီၣ်တၢ်လီၢ်တၢ်ကျဲဒီး ဟံးက့ၤတၢ်လီၢ်တၢ်ကျဲလၢ ဟဲဒိၣ်စိဒီး ပသုးမုၢ်သံၣ်ဘိစ့ၢ်ကီး ဘၣ်လဲၤထီလဲက့ၤဒီးအသွံၣ်ဒီးအညၣ် ဒီးအနီၢ်ခိနီၢ်သး, ဘၣ်ပာ်တ့ၢ်ဖိ ဘၣ်ပာ်တ့ၢ်မါ ဘၣ်ပာ်တ့ၢ်ပုၢ် ဘၣ်ပာ်တ့ၢ်ဝဲၢ် ဘၣ်ပာ်တ့ၢ်ဆွေ ဘၣ်တ့ၢ်မျိုးဒီး ပကွၢ်ဒီး ပတူၢ်ဘၣ်တမုာ်ဘၣ်မး. အဃိသတး ပအဲၣ်ဒိးတဲလၢ ပဆၢဂ့ၤဆၢဝါဘၣ်ခိၣ်နၢ်သ့ၣ်တဖၣ်အံၤ အတၢ်စံးတၢ်ကတိၤန့ၣ် ယဲဒၣ်ယပာ်လုၢ်ပာ်ပှ့ၤ ဒီးယဆၢဂ့ၤဆၢဝါဘၣ်သုကိးဂၤဒဲး လၢသုလဲၤတၢ်တဘျီဂ့ၤတဘျီဂ့ၤ, သုတၢ်ပညိၣ်တၢ်ကွၢ်စိလၢသုပှၤကလုာ်န့ၣ် သုကအိၣ်ဒီးတၢ်မၤနၢၤ, ဒီးသုကပူၤဖျဲးဒီးတၢ်လၢသုတူၢ်အီၤသ့ခီတဘၣ်, ဒီးမုၢ်တနံၤ ဒ်သုဆၢန့ၢ်တံၤသးလၢ သုပှၤကလုာ်အဂီၢ်ဒီး ထူဒိၣ်ယွၤဒိၣ်ကမၤလၢမၤပှဲၤန့ၢ်က့ၤသု, မုၢ်တနံၤပကထံၣ်ဘၣ်က့ၤ ပပှၤကလုာ်ကထံၣ်ဘၣ်က့ၤတၢ်သဘျ့, ကသူဘၣ်က့ၤကစၢ်ကျိာ် ကစၢ်စ့ ကစၢ်ဂီၤ ကစၢ်ကွဲး ကစၢ် ဖးမုၢ် passport အဂီၤဖီၣ်ခဲလၢာ်န့ၣ်မ့ၢ်ပတၢ်ဆၢမုၢ်လၢ်, ဒီးပတၢ်ဆၢဂ့ၤဆၢဝါလၢသုတၢ်မၤအပူၤလီၤ. ဒီးအသီတဂၤကဒီး ပတဲတၢ်ခါန့ၣ် အိၣ်ဝဲသၢဂၤ, သုးခိၣ်သၢဂၤမး. ဒ်ပဒုၣ်ယၤရဲၣ်ကျဲၤအသိး ပၢပြးကဆီၣ်ထွဲ, ပဟံးတ့ၢ်လံမူဒါ, ဒ်ပအၢၣ်လီၤတ့ၢ်လံပသးအသိး, ပကမၤသကိးဒ်ပတၢ်အၢၣ်လီၤ, ကလဲၤသကိးဃူဃူ, စ့ၢ်, မ့ၢ်ခါထီၣ်ဒီးထွဲ, ကဘၣ်ပိာ်လီၤအခံ, ထွဲမ့ၢ်လဲၤဒီးစ့ၢ်ကဘၣ်ပိာ်လီၤအခံ, အဃိသတးန့ၣ်မ့ၢ်ဝဲဒၣ် ပပှၤကလုာ်တၢ်မိၣ်န့ၢ်သးလီၤ. ပမ့ၢ်ကညီဖိဒီး ပတၢ်မုၢ်လၢ်တခါဃီ ပတၢ် အဝဲန့ၣ်ပတၢ်လဲၤကျဲန့ၣ်တဘိဃီစ့ၢ်ကီးလီၤ. ဘၣ်ဆၣ်သနာ်က့ဒီး ယအဲၣ်ဒိးတဲတၢ်ဂ့ၢ်န့ၣ် ပဝဲဒၣ်ခံထံၣ်မ့တမ့ၢ်သၢထံၣ်လီၤနီၤ. တၢ်လၢပမ့ၢ်ကညီဖိန့ၣ် အဝဲန့ၣ်ပကဘၣ်အိၣ်ဒီးတၢ်အဲၣ်တၢ်ကွံ, တၢ်ဃူတၢ်ဖိးနီၤ, တၢ်ဃူတၢ်ဖိးဒီးတၢ်မုၢ်လၢ်နီၤ. အဃိသတးန့ၣ် တၢ်အဲၣ်တၢ်ကွံဒီးတၢ်ဃူတၢ်ဖိးန့ၣ် မ့ၢ်တၢ်အကါဒိၣ်လၢကညီဖိအဂီၢ် ဒ်န့ၣ်အဖီခိၣ်ဒီး လၢခံကတၢၢ်န့ၣ် တၢ်အဲၣ်တၢ်ကွံဒီးတၢ်ဃူတၢ်ဖိးမ့ၢ်အိၣ်န့ၣ် ပကတုၤလၢ အဝဲသုးခိၣ်လၢအကတၢၢ်တဂၤတဲဝဲဒၣ်နီၤ, တၢ်လၢအရ့ဒိၣ်န့ၣ် ပကဘၣ်အိၣ်ဒီးတၢ်အဲၣ်တၢ်ကွံ, ဒီးတၢ်လၢပမၤအီၤန့ၣ် ကဘၣ်အိၣ်ဒီးပဖီတၢၣ်, ဒီးမ့ၢ်လီၤ တၢ်တမၤတခါခါဒီး ပမၤဒီးပဖီတၢၣ်မ့ၢ်တအိၣ် ပလဲၤတၢ်တတုၤနီတဘျီဘၣ်. ဒီးဒ်အပူၤကွံာ်ယဟံၣ်တၢ်ဒိတခါ, ပှၤဒီတခွါခံဂၤ ဖဲးခုလဲၤဖဲးလၢပှၢ်မဲာ်ညါ ဒီးဟဲလၢကျဲဒီး ဘၣ်လၢပှၤဒီဟံၣ်အခုး ပှၤဒီဒူၣ်ဒီထၢခုး, ဟဲဒီးအဝဲတဂၤဒၣ် ဝံထီၣ် တခွါလၢ အဝဲတဂၤဝံထီၣ်ထၢၣ်ဒၣ်တၢ်ပညိၣ်လၢ အကဘၣ်လဲၤကျီၢ်နီၣ် နံၣ်ဘၣ်ဒီး ပှၤကဘီၣ်ထီၣ်ဘုဖီဒီး ကဘီၣ်ထီၣ်ဘၣ်ဘုဖီန့ၣ် တၢ်ပညိၣ်ကန့ၣ်, ဒီးဝံထီၣ်ထၢၣ်ဒီးမ့ၢ်ဘိၣ်ဖိတဘိၣ်ဒီးလဲၤ အဆၢကတီၢ်ဘၣ်လၢပှၤလုၢ်ခုသဲးခုဒီး ပှၤတဲခွါဟဲအီၣ်တၢ်သဲးခုဒီးယၤလၢအံၤ, နကလဲၤကျီၢ်နီၣ်နီၣ်န့ၣ် နအီၣ်တၢ်တအိၣ်နီတမံၤ ဟဲအီၣ်လၢဟဲဆီညၣ်ဒီးယၤလၢအံၤ, ဟဲအီၣ်ထီညၣ်ဒီးလၢယၤလၢအံၤ, အဝဲတဲမ့ၢ်ခွါ ပက ယနီၣ်ခဲဒိၣ်မး, ယကလဲၤကျီၢ်လၢနီၣ်လီၤ ပအီၣ်ကဒီးလၢလီၢ်ခံ, ဒီးအဝဲတဂၤဒီးလဲၤ လဲၤလၢအခု, မ့ၢ်အဝဲတဂၤဒီးပှၤကိးဒီးခွါဟဲအီၣ်ဒီးလၢယဲန့ၣ်, အဝဲဒ်ကနၣ်လီၤညါဝဲ လဲၤကျီၢ်နီၣ်တဂၤလီၤ, တၢ်အီၣ်တအိၣ်နီတမံၤ ဘၣ်အီၣ်ဒီးလူၤခ့တၢ်ဒီးမးဘၣ်, လဲၤအီၣ်ပှၤသဲးခုန့ၣ်, မ့ၢ်တဲဒၣ်ပှၤဒီဟံၣ်ဒီး ကမ့ၢ်သဝီလၢအဒိၣ်ဒ် နလဲၤအီၣ် တၢ်ပှၤသဲးခုဒ်သိးကစၢၢ်ခိၣ်လိကျါန့ၣ် အါတက့ၢ်ပှၤသဲးဝဲတဘျီခီၣ်န့ၣ် ဒ်သိးပအိၣ်ဘၣ်လၢညါန့ၣ်ဒီး ပှၤသဲးခုန့ၣ် တနံၤခံဂၤသၢဂၤအိၣ် တဘျီခီၣ်ဒီးတဂၤအိၣ်, တဲအဝဲလဲၤတကျဲးလီၤပှၤခုဒီး အတခွါဝဲဂၤဒၣ် ပှၤကွဲအီၣ်နာ်က့တလဲၤ, တပာ်ဒိၣ်တၢ်အီၣ်တၢ်အီ ပာ်ဒိၣ်လီၤလၢ ပှၤဂၤဘီၣ်ထီၣ်ဘုဖီ ယကဘီၣ်ထီၣ်ဘုဖီ ပှၤဂၤအနီၣ်ပျီယနီၣ်ကပျီဒီး အဝဲလဲၤလီၤလၢ အတၢ်မၤလီၤ အဝဲဂၤဒၣ်ပှၤကိးလၢစုစ့ၣ်ဒီးလဲၤ ကိးလၢစုထွဲဒီးလဲၤ, အဲၣ်ဒိးလၢအကိာ်ဘဲလီၤ ဒ်သိးပှၤသးပှၢ်တဲ ပှၤဒိၣ်န့ၣ်လူၤအဃၢၤ, ပှၤဖှီၣ်န့ၣ်လူၤအကိာ်အီၤနီၤ. အဃိသတးန့ၣ်ဒီးအဝဲဒၣ် လူၤအကိာ်အီၤဂၤဒီး ပှၤကိးသုန့ၣ်လွဲၤသုန့ၣ် ကိးသုန့ၣ်လွဲၤသုန့ၣ်ဘျီဒီး တုၤအဆၢကတီၢ်ဘၣ်ဒီး အတခွါဂၤနီၣ်ပျီ အဝဲဒၣ်နီၣ်လီၤဘၢ, ပှၤဂၤဘီၣ်ထီၣ်ဘုဖီ အဝဲတဘီၣ်ထီၣ်ဘၣ်ဘုဖီ ကဘၣ်ဃုအီၣ်ဘၣ်ပှၤဘု, ဒ်န့ၣ်အသိး ပဝဲပအဲၣ်ဒိးတဲလၢမုၢ်မဆါတနံၤ တၢ်မၤန့ၣ် ပကဘၣ်အိၣ်ဒီးပတၢ်တိာ်, ဒ်သိးသုးခိၣ်ဂၤတဲ ပဘၣ်အိၣ်ဒီးပတၢ်တိာ်, ပတၢ်တိာ်လံန့ၣ်ဒီး ပတဂၤန့ၣ် ပမၤတၢ်သ့ဧါ, ပကဘၣ်အိၣ်ဒီးတၢ်အဲၣ်တၢ်ကွံ တၢ်ဒိသူၣ်ဒိသး အိၣ်ဒီးတၢ်ပညိၣ်တၢ်ကွၢ်စိ ဒီးတၢ်လၢပမၤအီၤတခါ ပဖီၣ်တၢ်စုကဝဲၤန့ၣ် တဘၣ်ကဲထီၣ်ဝဲဒၣ် လၢၢ်ဘၣ်တိၢ်တြဲၤကးတံာ်လၢ ပထံဖိကီၢ်ဖိအဂီၢ်ဘၣ်. တၢ်လၢအတဘၣ်ပထံဖိကီၢ်ဖိတဲပှၤန့ၣ် ပကဘၣ်သ့ၣ်ညါလီၤက့ၤပသး ဒီးပကဘၣ်ပီၢ်ယၢ်လီၤက့ၤပသး ဒီးကဘၣ်အိၣ်ဒီးတၢ်ဆီၣ်လီၤသး, ဒီးပသူတအိၣ်ဒီးတၢ်ဒိၣ်စိဒိၣ်ကမီၤလၢပှၤထံဖိကီၢ်ဖိစုပူၤတဂ့ၤ, ဒီးပတၢ်ဂံၢ်တၢ်ဘါန့ၣ် ကဲထီၣ်ဝဲထံဖိကီၢ်ဖိ ဒ်အပူၤကွံာ်ယတဲလံ, တၢ်လၢသ့ၣ်တထူၣ်န့ၣ် အစးထီၣ်ဖျိထီၣ်န့ၣ် တမ့ၢ်လၢအဂ့ၤက့ၤဆီဝါက့ၤဆီတမ့ၢ်ဘၣ်. ခီဖျိလၢအဂံၢ် ဒီးလၢအကျၢၤဘၣ်ကလံၤတကးဝဲတညီဘၣ်န့ၣ် ခီဖျိလၢအဂံၢ်လီၤယိာ်, အဂံၢ်လီၤယိာ်အဃိန့ၣ်ဒီး အဂံၢ်န့ၣ် ဟံးထီၣ်ဝဲဒၣ်အသးဖျိ, ဟံးထီၣ်ဝဲအဒီလၣ်, ဒ်န့ၣ်အသိးထံဖိကီၢ်ဖိန့ၣ်ကဲထီၣ်ဝဲသ့ၣ်ဂံၢ်, မ့ၢ်တလဲၤဃုာ်ဒီးသုလၢတၢ်ဒုးတၢ်ယၤဘၣ်ဆၣ်နာ်က့ဒီး ကဲထီၣ်သုတၢ်ဂံၢ်တၢ်ဘါ, ဒီးကဲထီၣ်သုတၢ်လၤတၢ်ကပီၤ, အဃိသတးန့ၣ်ဒီး ထံဖိကီၢ်ဖိ ဒီးသုးမုၢ်သံၣ်ဘိမ့ၢ်ပှၤနီၢ်တဂၤဃီ စ့ၣ်ထွဲ, အစ့ၣ်မ့ၢ်လဲၤဒီး အထွဲကဘၣ်ဟးထီၣ်, အထွဲမ့ၢ်လဲၤဒီးစ့ၣ်ကဘၣ်ဟးထီၣ် ဒ်န့ၣ်အသိး ပတလီကီလၢ ပှၤကညီဖိအံၤ အိၣ်ဒီးတၢ်ဒူၣ်တၢ်ဆၢကွၢ်ဆံးကွၢ်တလီၤလိာ်သးဘၣ်. ဒ်သိးသုးခိၣ်မုၣ်ကရၢတဲလံ ပတဲတဘျီလံ, ပအိၣ်ခံဒူၣ်ဂ့ၤ သၢဒူၣ်ဂ့ၤ လွံၢ်ဒူၣ်ဂ့ၤ ဟီၣ်ခိၣ်ကီၢ်သူလ့ၤဒီတဘ့ၣ်ညါအပူၤန့ၣ် ပမ့ၢ်က့ၤကွၢ်သုးက့လွံၢ်န့ၣ်ဖးလဲၢ်, သုးက့ယဲၢ်န့ၣ်ဖးလဲၢ်, သုးက့သၢသ့ၣ်, KTLA န့ၣ် တမ့ၢ်သုးတဖုလၢအထီဒါ ပှၤကညီဘၣ်, ပမ့ၢ်ဘၣ်တဲန့ၣ် ပ KNU ခိၣ်နၢ်တနီၤထီဒါက့ၤ, မ့ၢ်သုးမုၢ်ဒိၣ်ကဒဲကဒဲန့ၣ် အအဲၣ်ဒိးမၤသကိးလဲၤသကိးလီၤ ဘၣ်ဆၣ်နာ်က့ဒီး လၢတၢ်ဖီခိၣ် တဟ့ၣ်တၢ်ခွဲးတၢ်ယာ်ဘၣ်. ဒီးပမ့ၢ်တဲန့ၣ် တမ့ၢ်ပတဲဆါပခိၣ်ပနၢ်ဘၣ်ဒီး ပမ့ၢ်တဲဒီးကတဲဂၤလၢပတဲဆါပခိၣ်ပနၢ်, ပဖုကွဲၤထူဝ့န့ၣ် ပမ့ၢ်က့ၤကွၢ်လၢတၢ်စံၣ်စိၤတဲစိၤ လၢညါတမ့ၢ်ထဲ ပှၤဂုၤပှၤဂၤလၢအအိၣ်ဘၣ်န့ၣ် တဲဘၣ်ဒ်သိးပတကိးလၢ Canada သ့ၣ် ပတကိးဒီးလၢ Norway သ့ၣ် လၢအိၣ်ဘၣ်လၢလီၢ်ခၢၣ်သးဒီး အိၣ်လၢ Minnesota သ့ၣ် တဲက့ၤပှၤလၢအအိၣ်ဘၣ်လီၢ်ခၢၣ်သးလၢညါ, တနီၤန့ၣ် ပဖုကွဲၤထူဝ့ကရၢခိၣ်န့ၣ် ထီဒါဖုဘိၣ်မၠးအါကတၢၢ်လီၤ. ဒီးပဒိၣ်မါၡးန့ၣ်မ့ၢ် ပဒိၣ်မါၡးန့ၣ် အဝဲမ့ၢ် ပဒိၣ်တဂၤလၢအအိၣ်ဒီးတၢ်ကူၣ်ဘၣ်ကူၣ်သ့ တုၤလီၤတီၤလီၤ မ့ၢ်ပှၤတဂၤလၢသ့ၣ်ညါပှၤခွဲးပှၤယာ်, သ့ၣ်ညါဝဲထံဖိကီၢ် သ့ၣ်ညါသုးမုၢ်သံၣ်ဘိအတၢ်တူၢ်ဘၣ်ကီဘၣ် သုးမုၢ်သံၣ်ဘိအတၢ်ကီတၢ်ခဲ, ဒီးမ့ၢ်ပှၤတဂၤလၢ အသ့ၣ်ညါဒုၣ်ဒါ မီၤစိရိၤ အထံရူၢ်ကီၢ်သဲး အတၢ်မုၢ်လၢ်ကွၢ်စိ အတၢ်ကူၣ်ထီၣ်ဖးလီၤပပှၤကလုာ်အဖီခိၣ်ဒ်လဲၣ်န့ၣ် သ့ၣ်ညါဝဲ, ဒီးမ့ၢ်ပှၤတဂၤလၢအဲၣ်ဘၣ်ဖုဘိၣ်မၠးတုၤလီၤတီၤလီၤ ဖုဘိၣ်မၠးအဲၣ်ဘၣ်အီၤတုၤလီၤတီၤလီၤ, ဒီးအဃိန့ၣ်ဒီး အိၣ်လၢဖုဘိၣ်မၠးခီၣ်ထံး, အဃိန့ၣ်ဒီး ပမ့ၢ်က့ၤကွၢ်န့ၣ် ပဖုကွဲၤထူဝ့လၢအမ့ၢ်ကရၢခိၣ်န့ၣ် အဲၣ်ဒိးဖျိးဖုဘိၣ်မၠး, ဒီးပှၤတဲပျးယၤအိၣ်သၢဂၤလွံၢ်ဂၤ, ဘၣ်ဆၣ်နာ်က့ဒီး လၢအကဖျိးဖုဘိၣ်မၠးန့ၣ် ဖုဘိၣ်မၠးကီးတၢ်အိၣ်ဖှိၣ်လီၤန့ၣ် ဖုဘိၣ်မၠးတပျဲနုာ်အီၤပှၤလွံၢ်ဂၤန့ၣ်, ပှၤတဲပျးယၤမံၤခဲလၢာ် ပှၤမၢယတဲယတဲတဘၣ်ဟီ ယတကွဲးနီၣ်ကွဲးဃါဘၣ်န့ၣ်, အဃိသတးန့ၣ်ဒီး ပမ့ၢ်က့ၤကွၢ်ခဲအံၤတၢ် သးဟ့ဖုဘိၣ်မၠးအဖိလံၤဒ်မ့ၢ်ပဖုသုးရိၣ်မဲခိၣ်ကျၢၢ် လၢအမ့ၢ်ဝဲ KTLA သုးခိၣ်ကျၢၢ်နၢၤဒါပညါန့ၣ် မ့ၢ်ဒၣ်ပဖုကွဲၤထူဝ့သ့ၣ် Royal K သ့ၣ် ပှၤသ့ၣ်တဖၣ်န့ၣ်လီၤ. ဒီးက့ၤကွဲဃုာ်က့ၤဒၣ်ဒီးပဖုသုးရိၣ်မဲခိၣ်ကျၢၢ်ခံ ပဖုဘီ ဖုဘီလၢညါန့ၣ် မ့ၢ်ပှၤတဂၤလၢ အက တၢ်လီၤဖးတိခိၣ်န့ၣ် ဖုဘိၣ်မၠးအမါ ဃ့ဘါထုကဖၣ်လၢအဂီၢ်လၢကဘၣ်မၤသကိးတၢ်, ဒီးတၢ်ခဲလၢာ်န့ၣ် အလၢထီၣ်ပှဲၤထီၣ်လၢတၢ်စံၣ်စိၤလီၤ, တမ့ၢ်တၢ်ထူထူတၢ်ဆါဆါဘၣ်. နာ်က့ဒီးတၢ်လၢပအဲၣ်ဒိးတဲက့ၤခဲန့ၣ်ဒီး အထီဘိတၢ်ကတိၤဝဲန့ၣ် ယတဲလၢသ့ၣ်ဖူန့ၣ်အိၣ်ခံဖုဒီး ဝံတဘူၣ်ဝံတဲဒံး, အိၣ်ခံဖုကရံးထီဝဲတဖု ကရံးလီၤတဖု, ကဆၢထၢၣ်လၢထံလၢကီၢ်တဖု, ဒီးကမၤသကိးတၢ်ဒီး ကရံးလီၤတဖုဒီးကလီၤလၢ ပတဲပျ့မနါ န့ၣ်ပံၤဒီးပျ့မနါလီၤသ့နီၤ, ဒီးဘျီန့ၣ်ဒီး သ့ၣ်ဖူန့ၣ်ကဘျံး တဲ သ့ၣ်ဖူရံးလီၤတဖုန့ၣ် တီၢ်မုၢ်ကဘျံးသုကွံာ်လီၤ ပှၤခွ့မ့ၢ်ပာ်ဘၣ်ပှၤခံဃၢလီၤ. သ့ၣ်ဖူလၢအဆၢထၢၣ် အရံးထီတဖုလၢအဆၢထၢၣ်တဖုလၢ အဆၢထၢၣ်လၢထံတဘျ့ကီၢ်တဘျ့ဖုဒီး ပှၤကတဲအမျိုးမျိုးလီၤ. နာ်က့ဒီး အကတၢၢ်န့ၣ်ဒီး ကအိၣ်ဒီးတၢ်ကသ့ၣ်ညါအီၤလီၤတံၢ်လီၤ. နာ်က့ဒီးခဲအံၤန့ၣ်ဒီး တၢ်စံၣ်စိၤနုာ်ကသ့ၣ်တဖၣ်ဒီး အိၣ်လၢမၤလၢထီၣ်ပှဲၤထီၣ်တၢ်လီၤမး, ပတပာ်ဒံးပာ်ကမၣ်ဘၣ်. အဃိသတးန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်ဒီး ပအဲၣ်ဒိးဟ့ၣ်ဂံၢ်ဘါ ပအဲၣ်ဒိးဆၢဂ့ၤဆၢဝါဘၣ်ပသုးခိၣ်သၢဂၤအံၤ လၢအဝဲမ့ၢ်ပှၤသ့ၣ်တဖၣ်လၢဆၢထၢၣ်တ့ၢ်လၢပှၤကလုာ်အဂီၢ်, ဒီးအဝဲမ့ၢ်ပှၤလၢတၢ်ဖီလာ် လဲၤတၢ်လၢ တၢ်လၢသုးန့ၣ်လဲၤတၢ်လၢ တၢ်စိတၢ်ကမီၤဖီခိၣ်ဒ်နီၢ်ယူၢ်နီၢ်ဆီၣ်အသိး, ပှၤမၢအီၤလဲၤဒီးလဲၤ ပှၤမၢဟဲက့ၤဟဲက့ၤလီၤ. ပှၤဒုးအီၣ်ဘျါအီၤဒီးအီၣ်ဘျါ ပှၤဒုးအီၣ်ဝံၤအီၤဒီးအီၣ်ဝံၤ, မံတဘၣ်တဘျဲအီၣ်ဘၣ်တဘျဲဘၣ်. ပှၤသ့ၣ်တဖၣ်န့ၣ် ပဘၣ်ကြၢး ပမၤစၢၤမ့ၢ်သ့ဒီး ပအဲၣ်ဒိးမၤစၢၤလီၤ. ပတပာ်ဒံးပာ်ကမၣ်ဘၣ် ပသုးမုၢ်သံၣ်ဘိသ့ၣ်တဖၣ်အံၤမ့ၢ်ပှၤ ပမ့ၢ်ဘၣ်ဆၢထၢၣ်လၢအလီၢ် ပမ့ၢ်ဘၣ်မၤဒ်သိးအဝဲသ့ၣ်န့ၣ် ပမၤတန့ၢ် ပမၤတသ့ဘၣ်. ဒီးအမ့ၢ်ပှၤလၢအဟ့ၣ်လီၤသးနီၢ်နီၢ်လီၤ. ဒီးပဝဲပဆၢဂ့ၤဆၢဝါဘၣ်သုးခိၣ်သ့ၣ်တဖၣ်အံၤ ဒီးဃုာ်ဒီးသုးဒူသုးမုၢ်လၢအမၤသကိးတၢ်ကိးဂၤဒဲး, ဒီးဃုာ်ဒီးထံဖိကီၢ်ဖိလၢအတၢ်ဟဲက့ၤဒီးဟ့ၣ်လၤဟ့ၣ်ကပီၤဝဲ, အဃိဒီးသုတၢ်ဟ့ၣ်လၤဟ့ၣ်ကပီၤ သုးမုၢ်သံၣ်ဘိမ့ၢ်ဂ့ၤ, သုးမုၢ်သံၣ်ဘိလၢအကတိၤ ဟ့ၣ်ဂံၢ်ဘါက့ၤထံဖိကီၢ်ဖိမ့ၢ်ဂ့ၤ, ဟ့ၣ်ဂံၢ်ဘါပှၤလၢ ထံဂၤကီၢ်ဂၤမ့ၢ်ဂ့ၤ, ပဆၢမုၢ်လၢ်လၢသုမ့ၢ်ခိၣ်နၢ်အံၤ, ဒီးထူဒိၣ်ယွၤဒိၣ် က့ၤထွဲကွၢ်ထွဲဘၣ်သု, ဒီးကအိၣ်ပိာ်မၤစၢၤဘၣ်သု ဒ်သုဆၢန့ၢ်တံာ်တာ်လၢသုပှၤကလုာ်ကအိၣ်ဘၣ်လၢထံသဘျ့ကီၢ်သဘျ့, ကအိၣ်ဘၣ်လၢနီၢ်ကစၢ်ဒၣ်ဝဲအတၢ်ကဟုကယာ် ကသူဘၣ်နီၢ်ကစၢ်အဂီၤအဖီၣ် နီၢ်ကစၢ်တၢ်ကွဲး နီၢ်ကစၢ်ကျိၣ်စ့ နီၢ်ကစၢ် ထံရူၢ်ကီၢ်သဲးဒၣ်ဝဲန့ၣ် ကလၢထီၣ်ပှဲၤထီၣ်န့ၣ် ဘၣ်ပခိၣ်ပနၢ်သ့ၣ်တဖၣ်အံၤ ဂ့ၤဂ့ၤဘၣ်ဘၣ်, တုၤလၢတၢ်လၢတၢ်ပှဲၤတစုန့ၣ် မ့ၢ်ပတၢ်ဆၢမုၢ်လၢ်, ဒီးပတၢ်ဟ့ၣ်ခီနီၤအါထီၣ်က့ၤ ပတၢ်ပီးတၢ်တဲဒီး ပတၢ်ထံၣ်တဆံးတက့ၢ်လၢကတီၢ်ဒၣ်ဝဲလီၤ. ယွၤကဆိၣ်ဂ့ၤစ့ၢ်ကီး ပှၤကွၢ်တၢ်ဖိကိးဂၤဒဲး ဒီးကဆိၣ်ဂ့ၤက့ၤပပှၤကလုာ်လၢအိၣ်လၢတၢ်လီၢ်ကိးတီၤဒဲး ထံဆၢကီၢ်ဆၢ ထံလီၢ်ကီၢ်ပူၤ လၢခူလၢဝ့ၢ် လၢထံဂၤကီၢ်ဂၤ အဒိၣ်ပလၢဆံးကတၢၢ်တဂၤန့ၣ် မ့ၢ်ပတၢ်ဆၢမုၢ်လၢ် ဒီးပတၢ်ဆၢဂ့ၤဆၢဝါက့ၤလၢခံကတၢၢ်လီၤ. တၢ်ဘျုး.